တနံၤအံၤ ဖးဒိၣ်နီၢ်သကိးလံာ်စီဆှံဖျါဖဲလံာ်မးသဲ ဆၢဖးဒိၣ် 15 ဆၢဖိ 1 တုၤလၢ 39 တုၤနုၤတစု ပှၤဖၤရံၤၡဲဒီးပှၤကွဲးလံာ်လၢယရူၤၡလ့ၣ်တဖၣ်န့ၣ် ဟဲဆူယ့ၣ်ၡူးအအိၣ်ဒီးစံးဝဲဒၣ်, ပမိၢ်ပပှၢ်အတၢ်စံၣ်စိၤတဲစိၤန့ၣ် ဘၣ်မနုၤလၢနပျဲၢ်နဘီၣ်လုၢ်သ့ၣ်ခါပတာ်အီၤလဲၣ်. အဂ့ၢ်ဒ်အံၤ, တုၤအအီၣ်တၢ်ဒီးတသ့ကွံာ်ဘၣ်အစုဘၣ်. ဒီးအဝဲဒၣ်စံးဆၢတၢ်ဒီးစံးဘၣ်အီၤ, ဘၣ်မနုၤလၢသုလုၢ်သ့ၣ်ခါပတာ်စ့ၢ်ကီး ယွၤအတၢ်မၤလိာ်လၢသုတၢ်စံၣ်စိၤတဲစိၤလဲၣ်. အဂ့ၢ်ဒ်အံၤ, ယွၤမၤလိာ်တၢ်ဒီးစံးဝဲဒၣ်, ယူးယီၣ်နမိၢ်ဒီးနပၢ်တက့ၢ်. ပှၤလၢအကတိၤအၢအမိၢ်မ့ၢ်ဂ့ၤ, အပၢ်မ့ၢ်ဂ့ၤ, သံဒီးမ်အသံတက့ၢ်. မ့မ့ၢ်သုဝဲသ့ၣ်အံၤ, သုစံး, ဖဲဒၣ်ပှၤလၢအစံးဘၣ်အမိၢ်အပၢ်, ဖဲဒၣ်တၢ်လၢနဂ့ၤန့ၢ်ဘၣ်လၢယၤတမံၤမံၤအံၤ, မ်အကဲထီၣ်တၢ်မၤဘူၣ်တက့ၢ်န့ၣ်, ဒီးတဘၣ်ယူးယီၣ်ဘၣ်အမိၢ်အပၢ်ဘၣ်. ဒီးမ့ၢ်သုစံၣ်စိၤတဲစိၤတၢ်သတးဒီး, သုမၤဟးဂီၤယွၤအတၢ်မၤလိာ်လီၤ. ပှၤလီတၢ်ဖိသ့ၣ်ဧၢ, စီၤယၡါယၤကတိၤတၢ်လၢဝံအကျိာ်လၢသုဂ့ၢ်ဘၣ်မးလီၤ. ဒီးစံးဝဲဒၣ်, ပှၤတကလုာ်အံၤ သုးဘူးအသးဒီးယၤလၢအထးခိၣ်, ဒီးယူးယီၣ်ယၤလၢအပျုၤလီၤ. မ့မ့ၢ်အသးန့ၣ်ယံၤဝဲဒီးယၤလီၤ. မ့ၢ်အဝဲသ့ၣ်သိၣ်လိတၢ်လၢပှၤကညီအတၢ်မၤလိာ်လၢတၢ်သိၣ်တၢ်သီအလီၢ်, ဒီးဘူၣ်ထီၣ်ဘါထီၣ်ယၤကလီကလီလီၤ. ဒီးကိးန့ၢ်ပှၤဂီၢ်မုၢ်န့ၣ်ဆူအအိၣ်ဒီးစံးဝဲဒၣ်, ဒိကနၣ်ဒီးနၢ်ပၢၢ်တၢ်တက့ၢ်. တမ့ၢ်ဘၣ်တၢ်လၢအလဲၤနုာ်လၢပကိာ်ပူၤ မၤဘၣ်အၢပှၤကညီဘၣ်. မ့ၢ်တၢ်လၢအဟဲထီၣ်လၢပကိာ်ပူၤ, အဝဲန့ၣ်မၤဘၣ်အၢပှၤကညီလီၤ. တုၤနုၤတစုအပျဲၢ်အဘီၣ်ဟဲဆူအအိၣ်ဒီးစံးဘၣ်အီၤ, နသ့ၣ်ညါလၢပှၤဖၤရံၤၡဲနၢ်ဟူတၢ်ကတိၤတထံၣ်န့ၣ်ဒီး, အသးဆါဝဲစ့ၢ်ကီးဧါ. ဒီးစံးဆၢတၢ်ဒီးစံးဝဲဒၣ်, ကယဲၢ်သ့ၣ်လၢယပၢ်အိၣ်လၢမူခိၣ်တသူၣ်ဘၣ်ဝဲန့ၣ်, ကဘၣ်တၢ်ထဲးထီၣ်ကွံာ်အီၤလီၤ. ကအိၣ်ဒၣ်ဝဲတက့ၢ်. မ့ၢ်ပှၤမဲာ်ဘျီၣ်လၢအဒုးနဲၣ်ကျဲလၢပှၤမဲာ်ဘျီၣ်လီၤ. ဒီးပှၤမဲာ်ဘျီၣ်မ့ၢ်ဒုးနဲၣ်ကျဲလၢပှၤမဲာ်ဘျီၣ်ဒီး, ကလီၤတဲာ်လၢတၢ်ပူၤခံဂၤလၢာ်လီၤ. ဒီးစီၤပ့းတရူးစံးဆၢတၢ်ဒီးစံးဘၣ်အီၤ, တၢ်ကတိၤဒိတထံၣ်န့ၣ် စံးဘၣ်တဲဘၣ်ပှၤတက့ၢ်. ဒီးယ့ၣ်ၡူးစံးဝဲဒၣ်, သုသူၣ်ဆးသးဆးတအိၣ်ဒံးဘၣ်ဧါ. ကယဲၢ်တၢ်လၢအလဲၤနုာ်လၢပကိာ်ပူၤန့ၣ်, လီၤဘၣ်ဝဲလၢပဟၢဖၢပူၤဒီး, ဘၣ်တၢ်ကွံာ်တ့ၢ်အီၤလၢ အ့ၣ်ဆါအလီၢ်န့ၣ်, သုနၢ်တပၢၢ်ဒံးဘၣ်ဧါ. မ့မ့ၢ်တၢ်လၢအဟဲထီၣ်လၢပကိာ်ပူၤတဖၣ်န့ၣ်, မ့ၢ်အဟဲထီၣ်လၢပသးကံၢ်ပူၤဒီး, မၤတကဆှီဘၣ်ပှၤကညီလီၤ. အဂ့ၢ်ဒ်အံၤ, တၢ်ကူၣ်အအၢအသီ, တၢ်မၤသံပှၤကညီ, တၢ်အဲၣ်ဘံၣ်အဲၣ်ဘၢ, တၢ်မၤကမၣ်မုၣ်ကမၣ်ခွါ, တၢ်ဟုၣ်တၢ်ဘျၣ်တၢ်, တၢ်အုၣ်အသးကဘျံးကဘျၣ်, တၢ်ဒုၣ်ဒွဲၣ်သ့ၣ်တဖၣ်န့ၣ်, ဟဲထီၣ်လၢပသးကံၢ်ပူၤလီၤ. အန့ၣ်တဖၣ်မ့ၢ်တၢ်မၤဘၣ်အၢပှၤကညီလီၤ. မ့မ့ၢ်ပှၤအီၣ်တၢ်ဒီးအစုလၢအတသ့ကွံာ်ဘၣ်န့ၣ်, တမၤတကဆှီဘၣ်ပှၤကညီဘၣ်. ဒီးယ့ၣ်ၡူးဟးထီၣ်ကွံာ်ဖဲန့ၣ်ဒီး လဲၤဝဲဆူစိၣ်ဒီးစံဒိၣ်အကီၢ်လီၤ. ဒီးကွၢ်ကွၢ်, ပှၤကနၤဧၣ်ဖိပိာ်မုၣ်တဂၤဟဲလၢအဝဲသ့ၣ်အကီၢ်, ဒီးကိးပသူလၢအကလုၢ်ဖးဒိၣ်ဒီးစံးဝဲဒၣ်, စီၤဒၤဝံးအဖိခွါကစၢ်ဧၢ, သူၣ်ကညီၤသးကညီၤလၢ်ယၤတက့ၢ်. တၢ်နါအိၣ်လၢယဖိမုၣ်တဂၤအလိၤဒီး, ဘၣ်တၢ်နးမးလီၤ. ဒီးအဝဲဒၣ်တကတိၤဆၢဘၣ်အီၤနီတမံၤဘၣ်. ဒီးအပျဲၢ်အဘီၣ်တဖၣ်ဟဲဆူအအိၣ်ဒီး ဃ့ကညးအီၤဒီးစံးဝဲဒၣ်, ပျၢ်ပိာ်မုၣ်န့ၣ်တက့ၢ်. အဂ့ၢ်ဒ်အံၤ, ကိးပသူထီၣ်လၢပလီၢ်ခံလီၤ. ဒီးစံးဆၢတၢ်ဒီးစံးဝဲဒၣ်, တၢ်မၢလီၤယဟဲထဲဆူသိလၢအဟါမၢ် အံၣ်စရ့လးအပှၤဟံၣ်ဖိအအိၣ်ဧိၤလီၤ. ဒီးပိာ်မုၣ်န့ၣ်ဟဲဆူအအိၣ်, ဒီးတီၤလီၤကဒွံကျိာ်လၢအမဲာ်ညါဒီးစံးဝဲဒၣ်, ကစၢ်ဧၢ, မၤစၢၤလၢ်ယၤတက့ၢ်. ဒီးစံးဆၢတၢ်ဒီးစံးဝဲဒၣ်, တၢ်လၢဖိတဖၣ် အတၢ်အီၣ်တၢ်အီန့ၣ် တဂ့ၤဟံးန့ၢ်ဒီးကွံာ်လီၤလၢထွံၣ်တဖၣ်န့ၣ်ဘၣ်. ဒီးပိာ်မုၣ်စံးဝဲဒၣ်, မ့ၢ်လံကစၢ်ဧၢ, အဂ့ၢ်ဒ်အံၤ, ထွံၣ်ဒၣ်လဲာ်အီၣ်တၢ်အိၣ်ဘျဲၣ်အိၣ်စဲၣ် လီၤစုလီၤပျ့ၤလၢအကစၢ်အစီၤနီၢ်ခိၣ်လီၤ. တုၤနုၤတစု ယ့ၣ်ၡူးစံးဆၢတၢ်ဒီးစံးဘၣ်အီၤ, နီၢ်ဧၢ, နနာ်တၢ်ဒိၣ်မးလီၤ. မ်တၢ်ကဲထီၣ်လၢနဂီၢ်ဖဲဒၣ်နသးတက့ၢ်. ဒီးအဖိမုၣ်န့ၣ်ဘျါက့ၤဝဲတစုဃီဖဲန့ၣ်လီၤ. ဒီးယ့ၣ်ၡူးဟးထီၣ်ဖဲန့ၣ်ဒီး ဟဲဆူပီၣ်လဲၣ်ကၤလံၤလါအနံၤ, ဒီးလဲၤထီၣ်လၢကစၢၢ်န့ၣ်အလိၤ, ဒီးဆ့ၣ်နီၤဝဲဖဲန့ၣ်လီၤ. ဒီးပှၤဂီၢ်မုၢ်အါဂၤဟဲဆူအအိၣ်, အိၣ်ဝဲဒီးပှၤအခီၣ်ဟးဂီၤ, ပှၤမဲာ်ဘျီၣ်, ပှၤတအုၣ်, ပှၤအစုကၢ်အခီၣ်ချံးဒီး ပှၤအဂုၤအဂၤအါဂၤ, ဒီးပာ်လီၤအီၤလၢယ့ၣ်ၡူးအခီၣ်ထံး, ဒီးအဝဲဒၣ်မၤဘျါက့ၤအီၤလီၤ. မၤသးဒ်န့ၣ်ဒီး တုၤပှၤဂီၢ်မုၢ်တဖၣ် ထံၣ်ဘၣ်ပှၤတအုၣ်ကတိၤတၢ်, ပှၤအစုကၢ်အခီၣ်ချံးအိၣ်ဆူၣ်အိၣ်ချ့, ပှၤအခီၣ်ဟးဂီၤဟးထီၣ်က့ၤ, ဒီးပှၤမဲာ်ဘျီၣ်ထံၣ်ထီၣ်က့ၤတၢ်ဒီး ကမၢကမၣ်ဝဲဒီးစံးထီၣ်ပတြၢၤအံၣ်စရ့လးအကစၢ်လီၤ. ဒီးယ့ၣ်ၡူးကိးန့ၢ်အပျဲၢ်အဘီၣ်ဆူအအိၣ်ဒီးစံးဝဲဒၣ်, ယသးအိၣ်ပှၤဂီၢ်မုၢ်လီၤ. အဂ့ၢ်ဒ်အံၤ, အိၣ်တ့ၢ်ဒီးယၤသၢနံၤလံ, ဒီးအတၢ်အီၣ်လၢအကအီၣ်ဝဲန့ၣ် တအိၣ်ဘၣ်နီတမံၤဘၣ်. ဒီးအဝဲသ့ၣ်တၢ်သၣ်ဝံၤအသးအဖၢမုၢ်ဒီး တၢ်တမိၣ်ပျၢ်ကွံာ်ဘၣ်ယသးလၢအီၤဘၣ်. ကလီၤဘှါဘၣ်ဖုးလၢကျဲန့ၣ်လီၤ. ဒီးအပျဲၢ်အဘီၣ်စံးဘၣ်အီၤ, ဒ်သိးပကဒုးအီၣ်ဘျဲးအီၣ်ပှၤဂီၢ်မုၢ်ပှဲၤအံၤဒီး ကိၣ်အါထဲန့ၣ် ကအိၣ်ဒီးပှၤလၢပှၢ်မုၢ်ကနၢအံၤဒ်လဲၣ်. ဒီးယ့ၣ်ၡူးစံးဘၣ်အီၤ, သုကအိၣ်ပှဲၤဖျၢၣ်လဲၣ်. ဒီးအဝဲသ့ၣ်စံးဝဲဒၣ်, နွံဖျၢၣ်ဒီးညၣ်ဖိအိၣ်စှၤဘ့ၣ်လီၤ. ဒီးမၤလိာ်ပှၤဂီၢ်မုၢ်လၢအကဆ့ၣ်နီၤလၢဟီၣ်ခိၣ်အဖီခိၣ်လီၤ. ဒီးဟံးန့ၢ်ကိၣ်နွံဖျၢၣ်ဒီးညၣ်ဖိတဖၣ်န့ၣ်, ဒီးစံးထီၣ်ပတြၢၤတၢ်အဘျုးအဖှိၣ်ဝံၤဒီး စိာ်ဘျဲးတၢ် ဒီးဟ့ၣ်လၢအပျဲၢ်အဘီၣ်, ဒီးအပျဲၢ်အဘီၣ်ဟ့ၣ်လၢပှၤဂီၢ်မုၢ်လီၤ. ဒီးပှၤခဲလၢာ်အီၣ်ဝဲဒီးဘျဲးအီၣ်ဝဲလီၤ. ဒီးထၢဖှိၣ်က့ၤအဘျဲၣ်အစဲၢ်ပှဲၤနးနွံဖျၢၣ်လီၤ. ဒီးလၢပိာ်မုၣ်ဒီးဖိသၣ်တဖၣ်အမဲာ်ညါန့ၣ် ပိာ်ခွါလၢအအီၣ်တၢ်တဖၣ် အိၣ်ဝဲ4000လီၤ. ဒီးပျၢ်ကွံာ်ပှၤဂီၢ်မုၢ်တဖၣ်န့ၣ်ဒီး လဲၤထီၣ်လၢကဘီပူၤ, ဒီးဟဲဝဲဆူမၤကဒၤလ့ၣ်အကီၢ်အဃၢၤတဖၣ်လီၤ. ကစၢ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပဝဲပှၤဒိကနၣ်တၢ်ဖိကိးနီၢ်ဒဲးန့ၣ်တက့ၢ်. တၢ်ဘျုး.